ဂီၤလၢအဂ့ၤ တံၤဖိသကိးဖိ ဒီပုၢ်ဒီဝဲၢ်သ့ၣ်တဖၣ်ခဲလၢာ်, ဒီပုၢ်ဒီဝဲၢ်တဂီၤညါအံၤ, ယဟံးန့ၢ်တၢ်ကစီၣ်လၢ Daily News Online တခါ, အဝဲကွဲးလီၤဝဲဒၣ်တၢ်ကစီၣ်တခါအံၤန့ၣ်လၢ မဟါတနံၤ လါထီၣ် 12 သီလံ. တၢ်ကစီၣ်ခိၣ်တီန့ၣ် ကွဲးဝဲဒၣ် สองพี่น้องชาวปกาเกอะญอ กัดฟันเจ็บตัวเพื่อแม่ ต่อยมวยไทยหาเลี้ยงครอบครัวห้าชีวิต တဲဝဲဒၣ်လၢကညီဖိဒီပုၢ်ဝဲၢ်ခံဂၤ တူၢ်ဆါအသးတဲဝဲဒၣ်, ဝံၤဘျီန့ၣ်ဒီး လဲၤမၤလိဝဲဒၣ်တၢ်ထိဝံၤဘျီန့ၣ် လုၢ်အီၣ်ဝဲဒၣ်အမိၢ် ဒီးဒူၣ်ဖိထၢဖိခဲလၢာ်ယဲၢ်ဂၤန့ၣ်လီၤ. တၢ်ကစီၣ်ကွဲးလီၤဖဲ 12, 2026 ဖဲဂီၤခီအနၣ်ရံၣ် 16 ပနံး ဖဲမဟါတနံၤ အဝဲအံၤန့ၣ်ဒီး ယဖးဒီးကွၢ်အဂ့ၢ်အကျိၤဝံၤလံ, မ့ၢ်ဒီပုၢ်ဝဲၢ်ခံဂၤလၢ ဟဲဝဲဒၣ်လၢ ဒူၣ်ဖိထၢဖိလၢ တၢ်တဘၣ်ဂီၢ်ဘၣ်, လၢကျိၣ်စ့တအိၣ်ဘၣ်, ဖှီၣ်ဒိၣ်မးန့ၣ်လီၤ. တၢ်ကစီၣ်န့ၣ်ကွဲးဝဲဒၣ်ဆူမဲာ်ညါ တဲဝဲဒၣ်ဖဲလါထီၣ် 12 သီ လၢအလိၤဝဲဒၣ်လၢယိၤကီၢ်န့ၣ် မိၢ်မုၢ်နံၤန့ၣ် လၢပှၤထိတၢ်ထိအလီၢ် အမံၤဝဲဒၣ်လၢ ဝီဝံၣ်ဆၣ်ယံၣ် အိၣ်ဝဲဒၣ်လၢဟံၣ်နီၣ်ဂံၢ် 194 หมู่บ้านใหม่ศรีบุญเรือง ตำบลป่าพลู อำเภอบ้านโฮ่ง จังหวัดลำพูน အိၣ်ဝဲဒၣ်လၢလၣ်ဖူ ကီၢ်ရ့ၣ်. ပှၤမၤတၢ်ကစီၣ်န့ၣ် ပာ်ဖျါထီၣ်ဝဲဒၣ်လၢဖဲတၢ်ထိအလီၢ်တတီၤအံၤန့ၣ် အိၣ်ဝဲဒၣ်ဒီးပှၤကညီဖိသၣ်ခံဂၤ လၢအဟဲမၤလိထိတၢ်ဖဲန့ၣ်န့ၣ် တိခိၣ်တဂၤန့ၣ် အဝဲၢ်ကၠီအမံၤလၢ ဖိလဖး အသးအိၣ် 16 နံၣ်, အပုၢ်ခွါဃီန့ၣ်ဒီး အမံၤလၢ เด็กชายวิสิทธิ์ အသးအိၣ် 14 နံၣ်. တၢ်ဒီပုၢ်ဝဲၢ်ခံဂၤအံၤ မ့ၢ်ပှၤလၢအူကွဲၤ ဟဲမၤလိထိတၢ်ဖဲတၢ်လီၢ်တတီၤအံၤ အတၢ်တိာ်ပာ်န့ၣ်ဒီး တဲဝဲဒၣ်လၢ ကလုၢ်အီၣ်ဝဲဒၣ်အဒူၣ်ဖိထၢဖိန့ၣ်လီၤ. တၢ်ကစီၣ်ကွဲးဝဲဒၣ်ဆူမဲာ်ညါ တဲဝဲဒၣ်လၢ ဖဲအသုဝဲဒီပုၢ်ဝဲၢ်ခံဂၤအံၤ မၤလိအသး စံၣ်လိထီၣ်အသးလၢတၢ်ထိဝံၤဘျီန့ၣ် တဲဝဲဒၣ်လၢအသုဝဲခံဂၤန့ၣ်ဒီး ကသူဝဲဒၣ်တၢ်လီၢ် ဖဲပှၤထိလိအလီၢ်အိၣ်တစဲးဖိ အဝဲဒၣ်ကဆီလီၤဝဲဒၣ်အခိၣ်ဖဲန့ၣ် ဝံၤဘျီန့ၣ်ဒီး မၤဝဲဒၣ် homework လၢထီၣ်ကၠိလံာ်လဲၢ်သ့ၣ်တဖၣ် ဘၣ်မၤဝဲဒၣ်သ့ၣ်တဖၣ်န့ၣ်လီၤ. တၢ်ကစီၣ်န့ၣ်ကွဲးဝဲဒၣ်လၢ တဲဝဲဒၣ်ဘၣ်တနံၤနံၤန့ၣ်ဒီး အတၢ်နဲၣ်လၢအိၣ်လၢတၢ်ထိလီၢ်ဒီး ပှၤဃုန့ၢ်နၤဆိ လၢနကဘၣ်ထိတၢ်က့မး. အဃိသတးဒီးန့ၣ်ဒီး တဲဝဲဘၣ်တနံၤနံၤ လဲၤထိတၢ်ဟဲက့ၤ မ့ၢ်ဘၣ်ဒိဘၣ်ထံး မ့ၢ်ညီထီၣ်မ့ၢ်ထီၣ်လုာ်န့ၣ်ဒီး အသုဝဲဟးဃုဝဲဒၣ်သ့ၣ်ဃံၣ်ဝၣ်ကဲသ့ၣ်လၣ်ဝၣ်ဒီး ဒီးဟဲက့ၤလဲၤဝဲဒၣ်ဒီးမ့ၣ်အူဝံၤဘျီဒီး ဟဲက့ၤထီၣ်လီၤအလိၤအယီၢ် ကွၢ်ထွဲလီၤသးဒီပုၢ်ဝဲၢ်ခံဂၤ ကနၤလီၤ တဲဝဲဒၣ် ဒ်သိးဒီး ပကတဲတ့ၢ်မးလၢတၢ်ဆူးတၢ်ဆါကကိးညါထီၣ်က့ၤ တကးဒံးဘၣ် တဲဝဲဒၣ်တၢ်ဒီပုၢ်ဝဲၢ်ခံဂၤအံၤန့ၣ် 16 နံၣ်ဒီး 14 နံၣ်န့ၣ်ဒီး ဘၣ်ကွၢ်ထွဲကးဒၣ်အဖိဒိၣ်တဂၤ အဖိဒိၣ်တဂၤ တၢ်ဟဲအိၣ်ကးဖဲန့ၣ်က့ၤ အမံၤလၢ เด็กชายไกรวิทย์ ศรีใบหนา အသးအိၣ် 9 နံၣ်လီၤ တဲဝဲဒၣ် အဝဲဟဲမၤလိတၢ်ဖဲန့ၣ် ဟဲမၤလိတၢ်ထိက့ၤ ထီၣ်ကၠိက့ၤ ဘၣ်ကွၢ်ထွဲဒီးအဖိဒိၣ် 9 နံၣ်တဂၤ ဟဲမၤလိထိကးတၢ်ဖဲန့ၣ်က့ၤ တဲဝဲဒၣ် တၢ်ကစီၣ်န့ၣ် အဝဲလဲၤသံကွၢ်ဝဲဒၣ် ပှၤထိလီၢ်ကစၢ် အမံၤဝဲဒၣ်လၢ ไอ้สืบสาร အသးအိၣ် 42 နံၣ် အဝဲမ့ၢ်ပှၤလၢအကွၢ်ထွဲဝဲဒၣ်တၢ် ဒီဖိဒိၣ်ဖါတံၢ်သၢဂၤအံၤ ခဲလၢာ်ခဲဆ့လီၤ လၢတၢ်အီၣ်တၢ်အီ တၢ်အိၣ်တၢ်ဆိးအလီၢ် တၢ်ဖံးလိမၤလိအဂ့ၢ်အကျိၤ လၢာ်ဃုာ်ဒီးဘၣ်ဘျီဘျီထီၣ်ထိဟဲက့ၤမ့ၢ်ဆူးမ့ၢ်ဆါ ဘၣ်ကွၢ်ထွဲဝဲဒၣ်လၢတၢ်ကသံၣ်ပှ့ၤကသီပှ့ၤ လဲၤဆှၢလၢတၢ်ဆါဟံၣ်ခဲလၢာ်ခဲဆ့လီၤ တဲဝဲ ဝံၤဘျီန့ၣ်ဒီး အဝဲဒၣ် အဝဲပာ်ဖျါထီၣ်ဝဲဒၣ်ကကါအံၤ ไอ้วิ นายวิเชียร တဲဝဲဒၣ် ပာ်ဖျါထီၣ်ဝဲဒၣ်လၢပှၤသၢဂၤအံၤန့ၣ် မ့ၢ်ပှၤလၢအနၢ်လိၤလီၤ. မ့ၢ်ပှၤလၢအနၢ်လိၤသကဲးပဝးဂ့ၤ, တဲဝဲဒၣ်လၢ တၢ်ဂ့ၢ်တၢ်ကျိၤန့ၣ် အမၤသးကကါအံၤ အဝဲတဲဝဲဒၣ်လၢ သးလဲၤထံၣ်ဘၣ်တၢ်ဒီပုၢ်ဝဲၢ်ခံဂၤအံၤန့ၣ် အဒၢးလၢကစၢၢ်ကျါလၢအူကွဲၤန့ၣ်ဒီး သးထံၣ်ဘၣ်တၢ်အိၣ်သးဘျီဒီး သးသးကညီၤတၢ်ဒုး တဲဝဲဒၣ် အဒၢးန့ၣ် သးဖှီၣ်ဖှီၣ်နးနးတချုးလီၤ တဲဝဲ. အဃိသတးဒီးန့ၣ်ဒီး သးမၤစၢၤအီၤဒံးအဂၤတသ့ဘၣ်. သးဝဲဒီးသးအိၣ်ဒီးတၢ်ထိအလီၢ်ဒီး သးမ့ၢ်ဟဲမၤလိတၢ်ထိန့ၣ် ဒီးတဲဝဲဒၣ်ဒီး ဒ်သိးဒီးသးတၢ်မုၢ်လၢ်တိာ်ပာ်လီၤ တဲဝဲဒၣ်ပှၤဖိသၣ် ဒီပုၢ်ဝဲၢ်ခံဂၤအံၤန့ၣ် ကနါလီၤ. သးမ့ၢ်ဟဲမၤလိတၢ်ထိန့ၣ် အ့ နုာ်လီၤနၢ်လိၤဂ့ၤမးနၤ အဃိသတးဒီးန့ၣ် တဲဝဲဒၣ်လၢ เพราะสองพี่น้องเป็นคนใจสู้ มีความอดทน ဒီပုၢ်ဝဲၢ်ခံဂၤန့ၣ် မ့ၢ်ပှၤလၢသူၣ်ဒူသးဒူ အိၣ်ဒီးတၢ်ဝံသးစူၤ အဃိသတးဒီးန့ၣ်ဒီး တၢ်လၢသးဘၣ် အဝဲသးကွၢ်ထွဲအီၤဒုး ဖဲတသ့ဖဲသ့ဒုးသးမၤလၢအဂ့ၤကတၢၢ်က့လီၤ. ဒ်သိးဒီးတၢ်အီၣ်တၢ်အီ တၢ်ကူစါယါဘျါ ဘၣ်ဘျီဘျီန့ၣ်ဒီး လဲၤထီၣ်ထိဟဲက့ၤဒီးပှၤထိထံၣ်န့ၣ် ဘၣ်ဒိဘၣ်ထံးနၤတချုးက့လီၤ. ဘၣ်ဘျီန့ၣ် အဃိသတးဒီးန့ၣ်ဒီး ပတီၢ်တုၤလၢဘၣ်လဲၤဆှၢလၢတၢ်ဆါဟံၣ်တအိၣ်က့ သးထုးထီၣ်န့ၢ်အီၤကျိၣ်စ့ခဲလၢာ်လီၤ. လၢတၢ် အဝဲဒၣ်လဲၤထီၣ်ထိ အဝံသးစူၤလၢတၢ်ဆိးက့ ဝံသးစူၤလၢတၢ်ဘၣ်ဒိ အလုၢ်အပှ့ၤသ့ၣ်တဖၣ်န့ၣ် ဝံၤဘျီန့ၣ်ဒီး တၢ်ကစီၣ်န့ၣ် အဝဲကွဲးကဒီးဝဲတဲဝဲဒၣ်လၢ ทั้งนี้รายได้จากการชกมวยของทั้งคู่ตนไม่ได้หักอะไรทั้งสิ้น တဲဝဲဒၣ်လၢပှၤဒီပုၢ်ဝဲၢ်ခံဂၤအံၤ အတၢ်ထိန့ၣ်ဒီး သးတ ဟံးန့ၢ်အကျိၣ်အစ့လၢထိဝဲဒၣ်န့ၣ်နီတဘးဘၣ် တဲဝဲဒၣ်. ဘၣ်ဆၣ်သနာ်က့နီၤ မ့မ့ၢ်လၢကိးဝဲ นายพลพัก တဂၤန့ၣ် လၢအဝဲကၠီတဂၤန့ၣ် တၢ်တဂၤန့ၣ်ဒုးတဲဝဲဒၣ်လၢအဝဲ မ့ၢ်ထီၣ်ထိန့ၣ်ဒီး တဘျီန့ၣ်ဘၣ် န့ၢ်ဝဲဒၣ် 34,000 အဃိသတးဒီးန့ၣ်ဒီး တဲဝဲဒၣ်မ့မ့ၢ်တၢ်တဂၤန့ၣ် သးဘၣ်ဟံးအတၢ်မျးကယၤ 10 အဒိမ့မ့ၢ် 30,000 ဒီးပှၤဟံးအတၢ်သၢပီၢ် တဲဝဲဒၣ်သးဘၣ်ဟ့ၣ်လီၤ trainer လၢတၢ်သိၣ်လိအီၤလၢတၢ်ထိအလီၢ်သ့ၣ်တဖၣ်စ့ၢ်ကီး ဒီးတၢ်တခါန့ၣ်ဒုးမ့ၢ်လီၤ တၢ်ပှၤထိလီၢ်န့ၣ် ကဘၣ်အိၣ်ဒီး trainer မး ပှၤလၢအသိၣ်လိပှၤဖိဒံဖိသၣ်သ့ၣ်တဖၣ်န့ၣ် သးဘၣ်ထၢအတၢ်က့ၤ တဲဝဲဒၣ်အ percent 10 ဝံၤဘျီန့ၣ်ဒီး တဲဝဲဒၣ်ဘၣ်ဘျီဘျီန့ၣ်ဒီး အဝဲအမိၢ် phone ဃီက့ၤ သံကွၢ်သံဒိးဝဲဒၣ် တၢ်ဖိအိၣ်ဆူၣ်အိၣ်ချ့ဧါ ကကန့ၣ်မး သံကွၢ်သံဒိးအဖိအဂ့ၢ်ကျိၤစ့ၢ်ကီး ဝံၤဘျီန့ၣ်ဒီး အဝဲတၢ်ကစီၣ်န့ၣ် ကွဲးဝဲဒၣ် นายพลพัก လၢအမ့ၢ်ဝဲဒၣ် အဝဲကၠီတဂၤန့ၣ်ဒီး အဝဲပာ်ဖျါထီၣ်ဝဲဒၣ်ဒ်အံၤ, တဲဝဲဒၣ်လၢသးဝဲသးဒီပုၢ်ဝဲၢ်ခံဂၤအံၤ ဟဲအိၣ်ဖဲတၢ်လီၢ်ဝဲအံၤန့ၣ် န့ၢ် 2 နံၣ်လံ တဲဝဲဒၣ်လၢဘၣ်မနုၤဃိသတးလဲၣ် လၢပဘၣ်ဟဲမၤလိဒီးပဘၣ်ထိတၢ် ဖဲဖဲအံၤန့ၣ် တဲဝဲဒၣ် ပတၢ်အိၣ်သးလၢ ပဒၢးပလီၢ်န့ၣ် ကိးနးဒိၣ်မး ဒီးသးမိၢ်န့ၣ်ဒီး တူၢ်လဲၤတူၢ်ငါတနံၤဂီၢ်တနံၤဂီၢ်လီၤ. ပှၤငါတနံၤခံပီၢ်လီၤ တဲဝဲဒၣ် ဘၣ်နံၤနံၤဒီး တၢ်တူၢ်လဲၤတူၢ်ငါမ့ၢ်တအိၣ်ဘၣ်ဒီး တန့ၢ်ဘၣ်စ့ဘၣ်န့ၣ် ဒီးတဲဝဲဒၣ်သးမိၢ်န့ၣ် ဘၣ်ကွၢ်ထွဲ ဒူၣ်ဖိထၢဖိခဲလၢာ် ဒီးဘၣ်ဃုကျိၣ်ဃုစ့တဂၤလီၤ. ခီဖျိလၢသးပၢ်န့ၣ် အတၢ်ကွဲသံးတဲဝဲဒၣ် တဲဝဲဒၣ်လိၤလိၤလီၤ. เพราะพ่อติดสุราสภาพจิตใจไม่ปกติ သးပၢ်န့ၣ် အတၢ်ကွဲသံး ဝံၤဘျီန့ၣ်ဒီး ခိၣ်နူာ်ခိၣ်ပျံၤဒီး တဘၣ်ဂီၢ်လၢကဲၣ်ဆိးလၢၤဘၣ် တဖံးတၢ်တမၤတၢ်ဘၣ် တဲဝဲ သးဒီပုၢ်ဝဲၢ်န့ၣ် အိၣ်ခဲလၢာ်သၢဂၤ သးပုၢ်သဒါန့ၣ် အိၣ်တ့ၢ်လၢဒၢးမး အိၣ်ယဲၢ်နံၣ်ဒံးလီၤ တဲဝဲသးပုၢ်သဒါန့ၣ် အိၣ်ဝဲဒၣ်ဒီးမိၢ်ဒီးပၢ်လၢဒၢး ဝံၤဘျီန့ၣ်ဒီး တဲဝဲဒၣ်လၢသးဒီပုၢ်ဝဲၢ်ခံဂၤ လၢဟဲ အိၣ်ဖဲဖဲအံၤန့ၣ်ဒီး ထိလိက့ၤ တၢ်ထိမ့ၢ်အိၣ်ဒီးဟးထိက့ၤ ဒီးမၤလိဃုာ်ဒီးလံာ်က့ၤ တဲဝဲဒၣ် အဝဲကၠီန့ၣ်ဒီးပာ်ဖျါဝဲ တဲဝဲဒၣ်မ့မ့ၢ်သးဝဲန့ၣ် သးမၤလိ ม.4 ม.4 န့ၣ် ဃိးတီၤသၢ မ့ၢ်ဧါ ม.3 န့ၣ် ม.1 န့ၣ် နွံတီၤ ม.2 ဃိးတီၤ ม.3 ခွံတီၤ ม.4 တီၤ 15 သးမၤလိအတီၤ 10 တဲဝဲဒၣ် မ့မ့ၢ်လၢသးပုၢ်ဃီန့ၣ်ဒီး မၤလိဝဲဒၣ် ม.2 ဃိးတီၤ ဝံၤဘျီန့ၣ်ဒီး အဝဲဒၣ် အဝဲကၠီတဂၤအံၤလီၤ พลพัก န့ၣ် အဝဲပာ်ဖျါထီၣ်ကဒီးဝဲဒၣ် တဲဝဲဒၣ် ကိးမုၢ်နံၤဒဲးအံၤမး အဝဲသးဒီးသးပုၢ်န့ၣ်ဒီး ဘၣ်လုၢ်အီၣ်ပှၤသးသမူခဲလၢာ်ယဲၢ်ဖျၢၣ် ဘၣ်လုၢ်အီၣ်ဝဲဒၣ်သးပၢ် သးမိၢ် သးဖိဒိၣ် သးဖံ လၢအိၣ်ဝဲဒၣ်လၢဒၢးသ့ၣ်တဖၣ်န့ၣ် အဃိသတးဒီးန့ၣ်ဒီး သးဆှၢန့ၢ်အသုဝဲသ့ၣ်တဖၣ်က့ၤကိးလါဒဲး ဘၣ်တလါလါဒီးဆှၢန့ၢ် 20,000 က့ၤ ဘၣ်လါလါဒီးဆှၢန့ၢ် 30,000 က့ၤ တဲဝဲဒၣ် ตามแต่จะมีรายการไปชก ဖဲတၢ် ပှၤဒုးထိပှၤမ့ၢ်အိၣ်တဘျီဘျီန့ၣ် ခီပညီဒီးပကျိၣ်ပစ့ကန့ၢ်က့ၤ ဒိၣ်ခိၣ်ဒိၣ်ဆံး ဘၣ်ဆၣ်နာ်က့ဒီး တနီၤနီၤဒီးဘၣ်ပာ်က့ၤက့ၤ တဲဝဲဒၣ်ဘၣ်သူလၢပကစၢ် တၢ်ဖံးလိမၤလိအဂီၢ် ဝံၤဘျီန့ၣ်ဒီး ဘၣ်ကွၢ်ထွဲဒီးသးဖိဒိၣ် လၢအဟဲအိၣ်ဒီးသးဖဲဖဲအံၤတဂၤက့ၤ တဲဝဲဒၣ်. ဝံၤဘျီန့ၣ်ဒီး တဲဝဲဘၣ်ဃးဒီးကျိၣ်စ့န့ၣ် သးမ့ၢ်ဆှၢန့ၢ်သးမိၢ်စ့န့ၣ်ဒီး ဘၣ်ပလီပှၤလၢသ့ၣ်ကီးသ့ၣ်ညါ မ့ၢ်ဟဲဘၣ်လၢလၢဖူလၢတၢ်လီၢ်ဖဲန့ၣ်န့ၣ်ဒီး သးဟ့ၣ်လီၤလၢပှၤစုပူၤစ့ ဘၣ်ဘျီဒီးစ့လဲၤတုၤလၢသးမိၢ်အိၣ်ဒီး သးပၢ်မုၢ်န့ၢ်ဝဲဒၣ် ဒီးအိၣ်စ့ ဒီးမၤတဘၣ်က့ဘၣ်တဲဝဲဒၣ်. ဝံၤဘျီန့ၣ် တဲဝဲ ทุกครั้งที่ตนกับน้องชายขึ้นชก ต่างเจ็บตัวกันทุกครั้ง ကိးဘျီဒဲး တဲဝဲဒၣ်ဖဲသးဒီးသးပုၢ်မ့ၢ်ထီၣ်ထိန့ၣ်ဒီး ဒီးတၢ်နထိလီၤသးဒုးတၢ်နဘၣ်ဒိခံကပၤလၢာ်လီၤ. အဃိန့ၣ်ဒီး ပဘၣ်ဒိဆါခံကပၤလၢာ်လီၤ. ဘၣ်ဘျီဘျီဒီး နးတချုး ဟးတန့ၢ်ဂဲၤတန့ၢ်ဘၣ်ခံသီသၢသီညါ အဃိတၢ်ဒီးန့ၣ်ဒီး ပဒီပုၢ်ဝဲၢ်တဘၣ်ကွၢ်ထွဲလီၤပသးလီၤ. ဘၣ်ဟးဃု သ့ၣ်ဃံၣ်ဝၣ်ကဲ ဝံၤဘျီန့ၣ်ဒီး တဲဝဲဒၣ်ပှၤတၢ်ထိလီၢ်ကစၢ်ဒီး ကွၢ်ထွဲပှၤ မိၢ်မိၢ်နီၢ်နီၢ် ကကနးနးလီၤ. ပမ့ၢ်ဘၣ်တူၢ်ဆါပသး လၢတၢ်လုၢ်အီၣ်သးသမူလၢတၢ်ထိကကါအံၤန့ၣ်ဒီး ပတူၢ်ကဲ တဲဝဲဒၣ် ပဝံသးစူၤတၢ်ခီဖျိလၢ ပမိၢ်အဂီၢ်မး. ဝံၤဘျီန့ၣ်ဒီး တဲဝဲဒၣ်လၢ คิดในใจว่าต้องสู้ ยิ่งเจ็บมากเท่าไหร่ ยิ่งต้องคิดถึงแม่ให้มากเท่านั้น ဖဲထီၣ်ထိန့ၣ်ဒီး ဆါဒ်ဒိၣ်န့ၣ်ဒီး ဘၣ်သ့ၣ်နီၣ်မိၢ်ဒ်အါလီၤ. ဘၣ်မနုၤအဃိသတးလဲၣ် တဲဝဲဒၣ်မ့ၢ်တၢ် ဟ့ၣ်ပလီၢ်လီၤနီၢ်ကစၢ်သးတခါမး လၢအိၣ်ဘှံးအိၣ်သါတသ့ဘၣ် တၢ်အိၣ်သးလၢဒၢးန့ၣ်တဂ့ၤဘၣ် ဘၣ်သူကျိၣ်သူစ့ အဃိန့ၣ်ဒီး နမ့ၢ်ပတုာ်ဒီး ခီပညီစ့ဒီးတန့ၢ်ဘၣ်န့ၣ် ကဘၣ်ဂုာ်ကျဲးစၢး မ့ၢ်ဆါဘၣ်ဆၣ်သနာ်က့ ဘၣ်ထိလီၤ. ဝံၤဘျီန့ၣ်ဒီး တဲဝဲဒၣ်လၢသးတိာ်ပာ်မး သးကဖျိဝဲဒၣ် ပရိညာตรี ဆူမဲာ်ညါမး ဒီးသးတိာ်ပာ်စ့ၢ်ကီးလၢသးဘၣ်သး ကဲပၢၤကီၢ် အခီပညီတၢ်ခွဲးတၢ်ယာ်မ့ၢ်အိၣ်မး သးအဲၣ်ဒိးဖျိထီၣ် ကဲထီၣ်ပၢၤကီၢ်စ့ၢ်ကီးန့ၣ်လီၤ. တၢ်ကစီၣ်န့ၣ် ကွဲးဝဲဒၣ်တုၤဖဲန့ၣ်လီၤ. အဝဲအံၤန့ၣ်ဒီးမ့ၢ်ဝဲဒၣ် ဒီပုၢ်ဝဲၢ်ခံဂၤ မ့ၢ်ပှၤဖိသၣ်ဖိလီၤ 16 နံၣ်ဒီး 17 နံၣ် ဟဲလၢအူကွဲၤအဂ့ၢ်အကျိၤအကစီၣ်န့ၣ်လီၤ. အနီၢ်ကီၢ်န့ၣ်ဒုး ပှၤကူဖိပှၤကညီဖိလၢ အထိတၢ်န့ၣ် အိၣ်တဘျုးဂၤညါ ค่ายมวย ပှၤထိတၢ်လီၢ်လၢဝ့ၢ်ကံၢ်မဲကပိာ်ကပၤန့ၣ် အိၣ်တဘျုးတီၤ, ဒီးပှၤကူဖိပှၤကညီဖိလဲၤမၤလိဒီဒူၣ် တနီၤနီၤန့ၣ်ဒီး ထိတုၤလၢအမံၤဒိၣ်ဒီး ပနၢ်ဟူဘၣ်အိၣ်တဘျုးဂၤက့လီၤ. ပှၤထိလၢယိၤကီၢ်အံၤ ပှၤကညီယိၤကီၢ်ထိအမံၤဒိၣ်တဘျုးဂၤညါ အဃိသတးဒီးန့ၣ်ဒီး အဝဲအံၤမ့ၢ်ဝဲဒၣ်တၢ်ကစီၣ်တခါ လၢ ဒုးသ့ၣ်ညါပှၤလၢသးစၢ်ဖိခံဂၤ ခီဖျိလၢဟဲဝဲဒၣ်လၢဒူၣ်ဖိထၢဖိလၢတၢ်ဖှီၣ်တၢ်နးအဃိန့ၣ်ဒီး အဝဲဒၣ်အသးသမူ ဘၣ်စးထီၣ်ဝဲဒၣ်လၢတၢ်ထိ ဒီးပဆၢဂ့ၤဆၢဝါဘၣ်တၢ်ဒီပုၢ်ဝဲၢ်ခံဂၤအံၤမး လၢက မူဂုာ်ကျဲးစၢးဝဲဒၣ်မ့ၢ်ဆူၣ်န့ၣ် မ့ၢ်န့ၢ်ဘၣ်တၢ်ခွဲးတၢ်ယာ်မ့ၢ်ထီၣ်ထိလၢ ပွဲထိလၢအမံၤဒိၣ်ဒိၣ်န့ၣ် ကမ့ၢ်တၢ်ဂ့ၤလၢအသူဝဲသ့ၣ်တဖၣ်အဂီၢ်စ့ၢ်ကီး တၢ်သ့တၢ်ဘၣ်မ့ၢ်အိၣ်ဒီး ယဆိကမိၣ်သးလီၤတံၢ်လီၤ. တၢ်ထိလီၢ်လၢအမံၤဒိၣ်ဒိၣ်လၢ TV ပူၤန့ၣ် အိၣ်ဒီဒူၣ်ညါ လၢယိၤကီၢ်ပူၤအံၤန့ၣ် မ့ၢ်နုာ်လီၤဘၣ်ဝဲနီတခါခါန့ၣ်ဘၣ်လဲၣ် ယဆိကမိၣ်သး မ့ၢ်နုာ်ဘၣ်ဖုးသၢရီလွံၢ်ရီဘျီန့ၣ် မံၤဒိၣ်လီၤ. အဝဲအံၤမ့ၢ်ဝဲဒၣ်ဒီပုၢ်ဝဲၢ်ခံဂၤအဂ့ၢ် ဒုးသ့ၣ်ညါပာ်ဖျါထဲအံၤလီၤ. တၢ်ဘျုး.